လၢအဂ့ၤကဒီးတဘျီဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး စးထီၣ်လၢယခိၣ်နၢ်သရၣ်သမါ မိၢ်ပၢ်ဖံဖု တံၤသကိးဒီးဖိဒိၣ်ကၢ်လံ, အဝဲဒၣ်အံၤအိၣ်ဒီးတၢ်ကစီၣ်တခါနၤဧၢ, တၢ်ကစီၣ်တခါအံၤန့ၣ် ကွဲးလီၤဝဲတနံၤညါအံၤက့ၢ်လီၤလၢ ဖီစီၤ ကွဲးဝဲဒၣ် နီၢ်ကီၢ်ကၠၢ် 20 ชั่วโมง ဒီး ကမ့ၢ်လၢမနၤကီၢ်လံဧါ တသ့ၣ်ညါဘၣ်, ကဘၣ်လၢမဟါတနံၤလံ, လၢမုၢ်နၤယီၤအဆၢကတီၢ်, အခိၣ်တီန့ၣ် အပာ်လီၤဝဲဒၣ်န့ၣ် တတဲတၢ်ဂၤဘၣ်, ယဟ့ၣ်ဒုးန့ၢ်ဝဲဒီပုၢ်ဝဲၢ်သ့ၣ် ပှၤ အဝဲဒၣ်သုးဟီၣ်ကဝီၤလီၢ် တၢဒီးခံ တဲဝဲဒၣ်ကမၤဝံၤကွံာ်အတၢ်ဒုး ဒီး Cambodia လၢာ်လၢာ်ဆ့ဆ့, ပမ့ၢ်တဲန့ၣ် สองแม่ทัพ เปิดสงครามเต็มรูปแบบ ကွဲးလီၤဝဲဒၣ် ทวงคืนแผ่นดินไทยทุกตารางนิ้ว ชี้กำหนดวันบุกจากการกองทัพเขมร ကွၢ်လၢ လီၤမၢ်ကဒီး ဒီပုၢ်ဝဲၢ်သ့ၣ်ဧၢ, ပှၤဘၣ်တထံၣ် internet န့ၣ် ဘၣ်တထံၣ်တန့ၢ်ဘၣ်, အဝဲဒၣ်အံၤလၢ အဆ့ကၤလါလါဂၤဒီး ကုခိၣ်မီဂၤန့ၣ် အဝဲဒၣ်သုးခိၣ်ဖးဒိၣ်လၢလီၢ်ကဝီၤတၢ, မ့ၢ်လၢအဝဲခံဂၤတဂၤန့ၣ် တၢ်ဒုးတၢ်ယၤဒီးအမၤဘၣ်ဝဲလံ သုးလီၢ်ကဝီၤခံ ကဖီလီၤကံ အခီပညီ ဝ့ၢ်ဘီကီးအသုးခိၣ် ဒီးထံဆၢကီၢ်ဆၢအသုးခိၣ်ကဖီလီၤစု ကဒုးနၢၤဒုးဃၣ်က့ၤဝဲဒၣ် တၢ်ဒုးတၢ်ယၤလၢ အတစဲဒံးဘၣ်န့ၣ်လီၤ. စံးဝဲဒၣ်ဒ်န့ၣ် ပကလဲၤကွၢ်လၢတၢ်ကစီၣ် ကွဲးဝဲဒၣ်လၢ ဖီစီၤကွဲးဝဲဒၣ်နီၤ, တၢ်အိၣ်သးလၢထံဆၢကီၢ်ဆၢခါအံၤန့ၣ် တဲဝဲဒၣ်ကိၢ်ကိၢ်လၢၤလၢၤဒံးဝဲဒၣ် တလီၤချံၣ်ဒံးဝဲဘၣ်, တဲဝဲဒၣ်နီၤ ဖဲလၢတၢ်ဆၢကတီၢ် တၢ်ကစီၣ်ဟးထီၣ်ဝဲဒၣ်နီၤ, Cambodia အၢၣ်လီၤဝဲဒၣ်လၢတၢ်လီၢ်တနီၤနီၤန့ၣ် ကဲထီၣ်က့ၤဝဲယိၤအတၢ်လံန့ၣ်လီၤ. စံးဝဲဒၣ်ဒ်န့ၣ်နီၤ, တၢ်လီၢ်တနီၤနီၤ ကဲထီၣ်က့ၤဝဲယိၤအတၢ်, တၢ်ပှၤလဲၤထီၣ်သ့တၢ်လီၢ်ဝံၤလၢဒုး ကဲထီၣ်ဝဲပှၤတၢ်သၢနီၤ သနာ်က့တဲဝဲ ယိၤအသုးမုၢ်ဒိၣ် အဟီၣ်ကဝီၤလီၢ်ခိၣ်တၢခိၣ်ခံစံးဝဲဒၣ်ဒ်အံၤ, မ့ၢ်တဟ့ၣ်လီၤက့ၤတၢ်ဟီၣ်ခိၣ်ကပီၤ အိးထီၣ်တၢ်ဒုးသပှၢ်ကတၢၢ်လီၤခံဘျီတဘျီ, ဒီးပကမၤဝဲဒၣ်တဲာ်တဲာ်ဖျုးဖျုး, နၤစိယၤစိကသ့ၣ်ညါဝဲလီၤတံၢ်လီၤဆဲး လၢညါတဘျီန့ၣ် နၤစိယၤစိတသ့ၣ်ညါလီၤတံၢ်လီၤဆဲးဘၣ်, ထီၣ်တၢ်လီၢ်တၢ်ကျဲဒုးန့ၢ်ဝဲဒၣ်, ဘၣ်ဆၣ် တၢ်ဂီၤစုဂီၤခီၣ်န့ၣ် အိၣ်ဝဲဒၣ်လၢကီၢ်အမဲရကၤလၢမတၤဒ်လဲၣ်တသ့ၣ်ညါဘၣ် တရူးဧါ တဘျုးဒိၣ်ညါဖီၣ်လီၤစု, သနာ်က့ခါအံၤန့ၣ် ယိၤအသုးမုၢ်ဒိၣ်သ့ၣ်တဖၣ်ဒီးတၢ်ဒီသဒၢထံကီၢ်န့ၣ် အဝဲတဟ့ၣ်ဝဲတၢ်ရ့ဒိၣ်ပသံးလၢၤဘၣ်. နမၤနာ်က့သ့ၣ်န့ၣ် ပှၤမၤတၢ်လၢစံးဝဲယဲ ပဝဲဒၣ်ပဘၣ်ပၢၤဃာ်ပကၢ်ထံကၢ်ကီၢ်, ပကဘၣ်ပၢၤဃာ်ပဟီၣ်ခိၣ်ကပံာ် ပထံပကီၢ်အထူၣ်ကွဲးနီၣ်န့ၣ် ပကလဲၤတူၢ်ခဲလၢာ်တသ့ဘၣ်. မ့ၢ်တုၤလၢပပၢၤဃာ်ဝံၤန့ၣ် ပမၤသကိးတၢ်ကသ့, တၢ်မၤန့ၣ် ကဲထီၣ်ဝဲလဲၤဝဲသးကါန့ၣ်, လၢတၢ်န့ၣ်အဃိန့ၣ် ယတဲတၢ်ကစီၣ်မုၢ်ကီၢ်တချံ ရၣ်စံမါလိနီၤ, အဝဲဘၣ်ယိၣ်ဝဲလၢတၢ်ဒုးကကဲထီၣ်ဒီး အဝဲဆိထီၣ်ကဆိထီၣ်ဝဲဒၣ်တၢ်ဂ့ၢ်တၢ်ကျိၤ, ဘၣ်ဆၣ်သုးမုၢ်ဒိၣ်န့ၢ်အခွဲးလံ. ယိၤသုးမုၢ်ဒိၣ်န့ၢ်ခွဲးယါလဲၣ်, န့ၢ်အနုထံ ชาญวีรกูล ဒီး အဝဲန့ၣ်အိၣ်လၢသုးတကပၤ, န့ၢ်လူပီၣ်အပှၤတကပၤဒီး အိၣ်လၢသုးတကပၤစ့ၢ်ကီး, အဝဲန့ၣ် ဘၣ်လီၤဝဲသး ဒဲးဘံၣ်လီၤဝဲသးတကံဒံဖိလၢ ထံၣ်ဃုလီၤဝဲသးလၢ ကဘၣ်ဒုးနၢၤဒုးပဲာ်က့ၤဝဲဒၣ်, ကဘၣ်ဟံးန့ၢ်က့ၤဝဲထံကီၢ်လၢအလၢာ်ကွံာ်ဝဲဒၣ် လၢခမ့ၣ် ကၢဖူဆါဂုာ်ဆူၣ်ဂုာ်ကၠီၤဝဲသ့ၣ်တဖၣ်, ကိးဝဲဒၣ်တၢ်ကစီၣ်စံးဝဲဒၣ်နီၤ, သုးဟီၣ်ကဝီၤလီၢ်တၢဒီးခံန့ၣ် ပာ်ပနီၣ်ဝဲ D-Day, one D-Day နီၤ, အဃိသတးန့ၣ် ဖဲလါထီၣ် 9 သီ, တနံၤညါ 6 သီနီၤ, 6, 7, 8, 9, လါထီၣ် 9 သီ, အဃိသတးန့ၣ် ဘၣ်ကးဝဲဒၣ် တၢ်အိၣ်ဖှိၣ်သကိးဝဲဒၣ်လၢ JBC န့ၣ် ပူၤကလာ်န့ၣ် ဘၣ်ထံးလီၤဝဲအသး လၢကၢဖူဆါကီၢ် ယိၤကဘၣ်လဲၤအိၣ်ဖှိၣ် ဒီးထံကီၢ်ကါဃၢၤလၢ ပှၤပၢၤလီၢ်ဆ့ၣ်နီၤလၢ ASEAN ကဘၣ်ဟဲအိၣ်ဖှိၣ်စ့ၢ်ကီး လၢအမ့ၢ် Malaysia, Indonesia နီၤ, ကဘၣ်ဟဲအိၣ်ဖှိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်အၢၣ်လီၤအီလီၤန့ၣ် မ့ၢ်ကလဲၤသးဒ်လဲၣ်, ဘၣ်ဆၣ်သနာ်က့ သုးဟီၣ်ကဝီၤလီၢ်တၢဒီးခံ တတူၢ်ဆူဝဲဒၣ်လၢၤဘၣ်န့ၣ်လီၤ. ဒီးဖဲလၢ တဲဝဲဒၣ်ဒ် ဖဲလၢ သုးမုၢ်ဒိၣ်ခါထီၣ်ခီၣ်ဒီးလဲၤဆူတၢ်မဲာ်ညါ ခါအံၤန့ၣ် အဝဲဒၣ်ဆီၣ်သနံးဝဲ Cambodia လီၤတံၢ်လီၤဆဲးဒီး ပံးအါထီၣ်ကဒီးဝဲဟီၣ်ကဝီၤလီၢ်ကျဲခီသ့ၣ်တဖၣ် လၢကဟဲဃီၤ ဒီးကလဲၤနုာ်ဃီၤလၢ Cambodia တၢ်လီၢ်သကိးတီၤဒဲးတဘျီဃီနၢ်ဃၢ်န့ၣ်လီၤ. စံးဝဲဒၣ်န့ၣ် ဒီး แม่ทัพภาค 2 နီၤ အဝဲ บุญศรี ภาคกลาง ဝဲသုးဟီၣ်ကဝီၤလီၢ်ခိၣ်ခံန့ၣ် တဲဝဲဒၣ်တၢ်အိၣ်ဖှိၣ် JBC မ့ၢ်ဂ့ၤ လၢကဲထီၣ်သး အလါထီၣ် 7 သီတုၤလၢအသီ 10 နီၤ လၢ 6 လါတလါအံၤ အဝဲဒၣ်န့ၣ် ပကဘၣ်ခိးကွၢ်တဲဝဲဒၣ်ပှၤလၢ အတၢ်စၢဖျါထီၣ် ပဆှၢဃီၤ ပခၢၣ်စး နီၤ မ့ၢ်တၢ်ကမၤသးဒ်လဲၣ်ဒ်လဲၣ်န့ၣ် ပကတီၤပာ်ပာ်စၢၤလံန့ၣ်လီၤ. တၢ်အိၣ်ဖှိၣ်ကကဲထီၣ်ဝဲသးလၢ တြး နီၤ တဘျီကဒီး တၢ်လၢတြးအတၢ်လီၢ်န့ၣ် မ့ၢ်ဝဲဒၣ်ပီၣ်လဲၣ်ပူၤလၢ Cambodia ဂုာ်န့ၢ်ဝဲဒၣ်ယိၤအတၢ် လၢ France ဟ့ၣ်လီၤဝဲဒိလီၤဝဲဟီၣ်ခိၣ်ဂီၤ စီၤပၤခွံဂၤတဂၤ ဒိလီၤဝဲဟီၣ်ခိၣ်ဂီၤ ဘၣ်ဆၣ်သနာ်က့ Cambodia တယူးယီၣ်ပာ်ကဲဝဲဘၣ်နီၤ. အဝဲဒၣ်န့ၣ်တဲဝဲဒၣ် မ့ၢ်ကကဲထီၣ်သးဒ်လဲၣ်န့ၣ် ဒီးပတၢ်ဆၢတဲာ် ပတၢ်ပာ်သး ပတၢ်ဆၢတဲာ် ကလဲၤသးဖဲလဲၣ်တပၤလဲၣ် ပဘၣ်အိၣ်ခိးလၢ ပကမံတံာ်တဖုလဲၤအိၣ်ဖှိၣ်မ့ၢ်ဝံၤမး, အိၣ်ဖှိၣ်သကိးမ့ၢ်ဝံၤမး, တၢ်ဂ့ၢ်န့ၣ်ကကျဲၤကဒီးဝဲလၢပီၣ်လဲၣ်ပူၤတခါဒီး လၢခိခိၣ်န့ၣ် တစ့ဒံးဘၣ်, ကဘၣ်ဒုးန့ၢ်ဒံးဒီဒူၣ်ဒံး, ဘၣ်မနုၤလဲၣ် Cambodia ဟဲဂုာ်န့ၢ်ယိၤကီၢ်, ဒီးလၢပီၣ်လဲၣ်ပူၤန့ၣ် ယိၤကဘၣ်ဂုာ်န့ၢ်ကဒါက့ၤဝဲအိၣ်ဒံး, တၢ်အၢၣ်လီၤတခါအံၤန့ၣ် အဝဲဒၣ်သုး แม่ทัพภาค 2 န့ၣ် ထံၣ်ဝဲဒၣ်လၢတပူၤဒီးတၢ်ဒုးဘၣ်. แม่ทัพภาค 1 ภาคที่ 1 ဟဲဂီၢ်လီၤစုမၤစၢၤကဒီးဝဲ သုးဟီၣ်ကဝီၤလီၢ်တၢ ဟီၣ်ကဝီၤလီၢ်ခံ ပှၤသုးဖိနီၣ်ဂံၢ်တလိၣ်တဲလၢၤဘၣ် အဝဲန့ၣ်, တၢ်စုတၢ်ကဝဲၤတလိၣ်တဲလၢၤဘၣ်, အဝဲဒၣ်ကဘၣ်ဟံးန့ၢ်က့ၤဝဲဒၣ် မံၤလၤသၣ်ကပီၤ, မ့တမ့ၢ်ဒ်န့ၣ်ဘၣ်န့ၣ် ကလဲၤကတိၤသကိးတၢ်ဒီး Donald Trump န့ၣ် အတယၢ်န့ၣ် အတယၢၢ်တအိၣ်ဘၣ် ထံၣ်ဧါ ဒီပုၢ်ဝဲၢ်သ့ၣ်, အဝဲဒၣ်ကဲဝဲဒီးယတၢ်ပဲာ်ထံနီၤဖးတနီၤနီၤ, ယကတဲမၤပှဲၤန့ၣ်လီၤ. ခဲလၢာ်ခဲဆ့န့ၣ် ပဘၣ်ခိးကွၢ် လၢလါထီၣ် 7 သီတုၤလၢ 9 သီ, အါကတၢၢ်န့ၣ် အသီ 10 န့ၣ် တၢ်ဆၢတဲာ်ကအိၣ်ဝဲန့ၣ်လီၤ. မ့တမ့ၢ် လါထီၣ် 9 သီန့ၣ် တၢ်ဒုးကကဲထီၣ်ဧါ တကဲထီၣ်ဧါန့ၣ် ပကဘၣ်ခိးကွၢ်ဒံး, ဟုစ့မ့ၢ်တဂုာ်လီၢ်ခံ ဟူမၢန့ၣ် မ့ၢ်တဂုာ်ဘၣ်န့ၣ်, ဒီးပဒိၣ်လၢအထီၣ်ကဲဒၣ်မ့ၢ်တကျဲၤဘၣ်ဂီၢ်ဘၣ်န့ၣ် သုးမုၢ်ဒိၣ်ကခါထီၣ်ခီၣ်, ဒီး ကလဲၤထီၣ်တၢ်ဒုးန့ၣ်လီၤ. ပှဲၤန့ၣ်လီၤ ဒီပုၢ်ဝဲၢ်နီၤ, ယတဲဒၣ်မ့ၢ်အါတလၢခဲဂီၢ်ဒီး ပှၤကတဲဒီး မ့ၢ်နလဲၤသ့ၣ်ညါတၢ်ဂ့ၢ်တၢ်ကျိၤ လီၤတိၢ်လီၤဆီဖဲလဲၣ်, နီၢ်ကီၢ်ဒီးတမ့ၢ်က့ဘၣ်, တၢ်ကစီၣ်တဲဝဲယ့ၢ်လီၤနီၤ, တၢ်ကစီၣ်တဲဝဲလီၤ, မ့တမ့ၢ်လၢတၢ်ကစီၣ်တဲဝဲဘၣ် ပတနၢ်ပၢၢ်သ့ၣ်ညါစ့ၢ်ကီးဘၣ်. တၢ်ကစီၣ်တနီၤနီၤကမ့ၢ်ဝဲဒၣ်လၢအလီၤလၢ media ပူၤ, တနီၤနီၤ တမ့ၢ်ဝဲဒၣ်လၢဟဲလၢ media ပူၤဘၣ်ဒီး အိၣ်ဝဲဒၣ်သ့ဝဲဒၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, စံးဘျုးဒီးယူးယီၣ်ပာ်ကဲ ဒီပုၢ်ဝဲၢ်ကညီဖိကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲ.